ယွၤန့ၣ်ဂ့ၤဝဲကိးဆၢကိးကတီၢ်ဒဲး, ဒီးအဘျုးအဖှိၣ်အိၣ်ဝဲလၢပဖီခိၣ်လီၤစိၤလီၤထီ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤအစိၤစိၤဃၣ်ဃၣ်န့ၣ်တက့ၢ်. မုၢ်တဂီၤအံၤ, တကတီၢ်နၣ်ရံၣ်အံၤ စံးဘျုးကစၢ်ယွၤဒိၣ်မး လၢယဒိးန့ၢ်ဘၣ်တၢ်ခွဲးတၢ်ယာ်အဂ့ၢ်, လၢယကဟ့ၣ်ခီဟ့ၣ်နီၤလီၤဘၣ်ကစၢ်ယွၤအကလုၢ်ကထါ, ဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ပသး လၢကစၢ်ယွၤအကလုၢ်ကထါစီဆှံအံၤန့ၣ်လီၤ. ယစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ်ဒိၣ် အဲၣ်လီၤလး လၢဟ့ၣ်ယၤတၢ်ခွဲးတၢ်ယာ်ဒ်အံၤအသိးစ့ၢ်ကီးန့ၣ်လီၤ. တနံၤအံၤ မ့ၢ်ဝဲဒၣ်လါ November 1 သီ, ဒီးပစံးဘျုးကစၢ်ယွၤလီၤ. လါ October ဒီးတလါညါကစၢ်ယွၤဆှၢပှၤ ပလဲၤခီဖျိဘၣ်ဝဲ တဘျီဘျီမုာ်ဝဲ တဘျီဘျီဖီၣ်ဝဲလီၤ. ဘၣ်ဆၣ်သနာ်က့ တုၤခဲအံၤတစု ကစၢ်ယွၤပာ်မူဒံးပှၤ, ကစၢ်ယွၤဟ့ၣ်ဒံးပှၤတၢ်ခွဲးတၢ်ယာ် လၢပကမူဒီးမၤလၤကပီၤဘၣ်အီၤပသးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. မုၢ်တဂီၤအံၤ တၢ်ဂ့ၢ်လၢတၢ်အိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် တၢ်စိတၢ်ကမီၤအသဟီၣ်လၢတၢ်ကီတၢ်ခဲအပူၤ, တၢ်စိတၢ်ကမီၤအသဟီၣ်လၢတၢ်ကီတၢ်ခဲအပူၤန့ၣ်လီၤ. လၢလံာ်စီဆှံအလီၢ်လံၤတကတြူၢ်ပူၤ ပကထံၣ်ဘၣ်ကစၢ်ယွၤအခ့အပှၤ, ပှၤလၢအစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်, အဝဲသ့ၣ်တဖၣ်အတၢ်ဖံးတၢ်မၤအတၢ်ကဲထီၣ်လိၣ်ထီ, ဒီးအဝဲသ့ၣ်တဖၣ်အတၢ်မၤနၢၤအဂီၢ်န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး ဘၣ်ကွၢ်ဆၢၣ်မဲာ်ဒီးလဲၤခီဖျိတၢ်, ဘၣ်တိဖျိဝဲဒၣ် တၢ်ကီတၢ်ခဲသ့ၣ်တဖၣ်အါမး, ဘၣ်ဟ့ၣ်တၢ်အပှ့ၤအါမးန့ၣ်လီၤ. လၢအကျါန့ၣ် ယသးအိၣ်ပာ်ဖျါစီၤမိၤၡ့လီၤ. စီၤမိၤၡ့ ကစၢ်ယွၤဃုထၢထီၣ်အီၤလၢကဘၣ်လဲၤထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ်လီၤ. ဖဲအဝဲလဲၤထုးထီၣ်က့ၤပှၤအံၣ်စရ့လးဖိသ့ၣ်တဖၣ်လၢတၢ်စိာ်မၢကဲကုၢ်အလီၢ်န့ၣ်, အဝဲဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢအမ့ၢ် ဖၤရိၤ, စီၤပၤဖၤရိၤမၤကိာ်အသး လၢအကလုာ်ကလုာ် လၢအဝဲဒၣ်အတၢ်ဖံးတၢ်မၤအပူၤ, ဒ်န့ၣ်အသိး လၢတခီစ့ၢ်ကီးန့ၣ် ပှၤအံၣ်စရ့လးဖိသ့ၣ်တဖၣ် ကဒူးကဒ့ၣ်အီၤ ပာ်ဒ့ၣ်ပာ်ကမၣ်လၢအလိၤန့ၣ်လီၤ. ပမ့ၢ်ကွၢ်ဖဲလံာ်ခံမိၤၡ့ အဆၢဒိၣ် 14 အဆၢဖိ 11 န့ၣ်, အဝဲအံၤမ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ကဒူးကဒ့ၣ်တၢ်လၢစီၤမိၤၡ့အလိၤန့ၣ်လီၤ. ဒီးစံးဘၣ်စီၤမိၤၡ့, လၢသွၣ်ခိၣ်တဖၣ်တအိၣ်ဘၣ်လၢအဲၤကူပတူးအပူၤဒီး, နဟဲစိာ်ပှၤဒ်သိးပကသံလၢပှၢ်မုၢ်ကနၢစ့ၢ်ကီးဧါ. စီၤမိၤၡ့တဟ့ၣ်တၢ်အရှုံးလၢတၢ်ကွၢ်ဆၢၣ်မဲာ်အကီအခဲသ့ၣ်တဖၣ်အပူၤဘၣ်. မ့မ့ၢ်တခီအဝဲဒၣ်စံးဝဲဖဲလံာ်ခံမိၤၡ့ အဆၢဒိၣ် 14 အဆၢဖိ 13 န့ၣ်, ဒီးစီၤမိၤၡ့စံးဘၣ်ပှၤဂီၢ်မုၢ်န့ၣ်, ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤ, ဒီးသုကထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤ လၢအကမၤန့ၢ်သုလၢမုၢ်မဆါတနံၤအံၤတက့ၢ်. စီၤမိၤၡ့, ပှၤဂီၢ်မုၢ်သ့ၣ်တဖၣ်ကဒူးကဒ့ၣ်အီၤထဲလဲၣ်ထဲလဲၣ်သနာ်က့န့ၣ်, အဝဲဃၣ်လိာ်က့ၤ, မၤဂ့ၤမၤဘၣ်က့ၤပှၤဂီၢ်မုၢ်သ့ၣ်တဖၣ်တၢ်ပာ်သူၣ်ပာ်သး လၢအကဃုထံၣ်န့ၢ်ယွၤအတၢ်မၤဂ့ၤလၢအဝဲသ့ၣ်အတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိးလၢလံာ်စီဆှံအသီတကတြူၢ်ပူၤစ့ၢ်ကီး, ပခိၣ်ပနၢ်, ပခိၣ်သးဘိ လၢအမ့ၢ်ကစၢ်ယ့ၣ်ၡူးခရံာ်လီၤ. အဝဲဟဲလီၤလၢဟီၣ်ခိၣ်အံၤ လၢအကအုၣ်က့ၤခီၣ်က့ၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲးအဂီၢ်လီၤ. အဝဲသိၣ်က့ၤသီက့ၤတၢ်, အဝဲမၤဘျါက့ၤတၢ်, အဝဲစံၣ်တဲၤတဲလီၤတၢ်, ဒီးတကးဒံးဘၣ်, ပှၤတဂၤလၢ်လၢ်လၢကွၢ်ထီၣ်တၢ်ဆူအအိၣ်, ဒီးလိၣ်ဘၣ်တၢ်မၤစၢၤသ့ၣ်တဖၣ်, လိၣ်ဘၣ်တၢ်ထူၣ်ဖျဲးအကျဲသ့ၣ်တဖၣ်န့ၣ် အဝဲဟ့ၣ်ဝဲ, အဝဲမၤန့ၢ်ဝဲကိးဂၤဒဲးန့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 23 အဆၢဖိ 10 တုၤလၢ 11 န့ၣ်, ပှၤဂီၢ်မုၢ်သ့ၣ်တဖၣ်, ပှၤလုၢ်တၢ်အဒိၣ်ဒီးပှၤကွဲးလံာ်သ့ၣ်တဖၣ်န့ၣ် ပာ်ထီၣ်တၢ်ကမၣ်လၢအလိၤနးမး, ဒီးစီၤပၤဟ့းရူးဒီးအပှၤသုးဖိသ့ၣ်တဖၣ်စ့ၢ်ကီး မၤတရီတပါအီၤဒီးဒုၣ်ဒွဲၣ်အီၤန့ၣ်လီၤ. သနာ်က့ကစၢ်ခရံာ် တဃၣ်ကွံာ်လၢအဝဲဒၣ်အတၢ်ဖံးတၢ်မၤအပူၤဘၣ်. အဝဲအတၢ်အဲၣ်န့ၣ်တလီၤစှၤဝဲဒၣ်ဘၣ်. မ့မ့ၢ်တခီ, တၢ်လၢအကဘၣ်မၤဝဲန့ၣ် မၤဝဲတုၤအကတၢၢ်, ဒီးအဝဲအဲၣ်ဒၣ်ပှၤကိးဂၤဒဲး, ဒီးပှၤလၢအသ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်, ဒီးဟဲက့ၤဆူအအိၣ်န့ၣ် အဝဲဒၣ်တူၢ်လိာ်ဝဲကိးဂၤဒဲးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ, လၢကထံၣ်ဘၣ်စ့ၢ်ကီးလၢတၢ်အိၣ်ဖှိၣ်အတၢ်စံၣ်စိၤတဲစိၤအပူၤန့ၣ် ပှၤခရံာ်ဖိသ့ၣ်တဖၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ဘၣ်တၢ်ဖီၣ်ဃာ်အီၤလၢဃိာ်ပူၤ, ဒ်န့ၣ်အသိး ဘၣ်တၢ်ဒွဲၣ်သံမူအီၤလၢမ့ၣ်အူ, ဒ်န့ၣ်အသိး ဘၣ်တၢ်ဒုးအ့ၣ်သံအီၤလၢဆၣ်ဖိကီၢ်ဖိအဒူသ့ၣ်တဖၣ်, ဒီးဘၣ်လဲၤခီဖျိတၢ်နးတၢ်ဖှီၣ်အကလုာ်ကလုာ်လီၤ. ဘၣ်ဆၣ်အဝဲသ့ၣ်တဖၣ်န့ၣ် တဃၣ်ကွံာ်လၢအတၢ်စူၢ်တၢ်နာ်ကစၢ်ခရံာ်အပူၤဘၣ်. ခီဖျိလၢအဝဲဒၣ် အဝဲသ့ၣ်တဖၣ်ဘၣ်တၢ်မၤအၢမၤနးအီၤ အါအါအဃိသတးဒီးန့ၣ် ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်န့ၣ် ဘၣ်လီၤပြံလီၤပြါ ဘၣ်ဃ့ၢ်မှံဟးဖျိးလၢတၢ်လီၢ်အါတီၤ, ဒီးဖဲအဝဲသ့ၣ်လဲၤတုၤလၢတၢ်လီၢ်တတီၤဘၣ်တတီၤအပူၤန့ၣ် အဝဲသ့ၣ်တဖၣ်တအိၣ်ဂၢၢ်တပၢၢ်ဘၣ်. မ့ၢ်တခီ တၢ်သးခုကစီၣ်လၢအမၤန့ၢ်ဝဲလၢအမ့ၢ်ကစၢ်ခရံာ်အံၤန့ၣ် အဝဲသ့ၣ်တဖၣ်န့ၣ်တဲဘၣ်ဝဲဒၣ်, အဝဲသ့ၣ်တဖၣ်န့ၣ် ဟ့ၣ်လီၤရၤလီၤဝဲဒၣ် နီၤလီၤကစၢ်ခရံာ်အဂ့ၢ်ဆူပှၤဂုၤပှၤဂၤ, ဒီးတကးဒံးဘၣ်အဝဲသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်တၢ်အိၣ်ဖှိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိ ပမ့ၢ်ကွၢ်က့ၤလၢလံာ်စီဆှံအပူၤမ့ၢ်ဂ့ၤ, တၢ်အိၣ်ဖှိၣ်အတၢ်စံၣ်စိၤတဲစိၤအပူၤမ့ၢ်ဂ့ၤန့ၣ် ပဝဲဒၣ် ပှၤလၢအစူၢ်က့ၤနာ်က့ၤ ကစၢ်ခရံာ်သ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. လၢတၢ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတဖၣ်ကန့ၢ်ဝဲန့ၣ် တၢ်စိတၢ်ကမီၤအသဟီၣ်အိၣ်ဝဲ, တၢ်စိတၢ်ကမီၤအသဟီၣ်အိၣ်ဝဲလၢအသးကံၢ်ပူၤအဃိသတးဒီးန့ၣ် လဲၤခီဖျိကွၢ်ဆၢၣ်မဲာ်ဝဲန့ၣ်လီၤ. အဃိသတးဒီးဘၣ်ထွဲဒီးတၢ်စိတၢ်ကမီၤအသဟီၣ် အိၣ်ဝဲဒၣ်အါမံၤ လၢပကတူၢ်ဆၢခီၣ်ဆၢတၢ် ပကလဲၤခီဖျိကွၢ်ဆၢၣ်မဲာ် မၤနၢၤတၢ်အဂီၢ်န့ၣ် အိၣ်ဝဲဒၣ်အါမံၤအကျါန့ၣ် ယအဲၣ်ဒိးပာ်ဖျါထီၣ်ထဲခံမံၤလၢမုၢ်ဂီၤနၣ်ရံၣ်အံၤန့ၣ်လီၤ. မ့ၢ်ဝဲဒၣ်ဖံၣ်ဖိခံဖျၢၣ်န့ၣ်လီၤ. တၢ်စိတၢ်ကမီၤအသဟီၣ် လၢတၢ်ကီတၢ်ခဲပူၤတၢတမံၤန့ၣ်မ့ၢ်ဝဲဒၣ် ဖံၣ်တၢတဖျၢၣ်န့ၣ်မ့ၢ်ဝဲဒၣ် prayer တၢ်ထုကဖၣ်န့ၣ်လီၤ. တၢ်ထုကဖၣ်မ့ၢ်ဝဲဒၣ်ပှၤကူပှၤကညီတဖၣ် အတၢ်သူၣ်ဘူၣ်သးဘူၣ်ဘူၣ်တံၢ်တံၢ်ဒီးကစၢ်ယွၤန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲမ့ၢ်ဒိတဲာ်အဂ့ၤကတၢၢ်လၢပဂီၢ်လီၤ. ကစၢ်ခရံာ်တချုးအစးထီၣ်အတၢ်ဖံးတၢ်မၤလၢဂီၤဂီၤ ဟံးန့ၢ်တၢ်ဆၢကတီၢ်ဒီးဘါထုကဖၣ်တၢ်န့ၣ်လီၤ. လံာ်မၢ်ကူးအဆၢဒိၣ် 1 အဆၢဖိ 35, ဒီးမုၢ်ဆ့ၣ်ထီၣ်တၢ်ခံးဒံးဒီး ဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဆူပှၢ်မုၢ်ကနၢအလီၢ်, ဒီးဘါထုကဖၣ်ဖဲန့ၣ်လီၤ. ဒ်န့ၣ်အသိး ကစၢ်ခရံာ် ဖဲအတၢ်ဖံးတၢ်မၤဝံၤအဆၢကတီၢ်စ့ၢ်ကီးန့ၣ် အဝဲလဲၤဆူတၢ်တဒၢအလီၢ်ဒီးဘါထုကဖၣ်တၢ်န့ၣ်လီၤ. လံာ်မးသဲအဆၢဒိၣ် 14 အဆၢဖိ 23, ဒီးတုၤပျၢ်အပျၢ်ကွံာ်ပှၤဂီၢ်မုၢ်ဝံၤဒီး လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤလၢတၢ်တဒၢန့ၣ်လီၤ. ဒီးတုၤမုၢ်ဟါလီၤဒီးအိၣ်ဝဲဖဲန့ၣ်တဂၤဃီလီၤ. ဒီးအါန့ၢ်အန့ၣ်လၢလံာ်တၢ်သးခုကစီၣ်လွံၢ်ဘ့ၣ်အပူၤစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်အဒိအတဲာ်ဘၣ်ထွဲဒီး တၢ်ထုကဖၣ်, တၢ်ထုကဖၣ်အကျါန့ၣ် သးအိၣ်ပာ်ဖျါထီၣ် တၢ်အဒိအတဲာ်ဖဲ လံာ်လူၤကၣ်အဆၢဒိၣ် 11 အဆၢဖိ 5 တုၤလၢ 7 တၢ်အဒိအတဲာ်ဖိတခါန့ၣ်လီၤ. အဝဲမ့ၢ်ဝဲဒၣ်တံၤသကိး, တံၤသကိးတဂၤန့ၣ် အဝဲဒၣ်အတံၤသကိးတဂၤ ဟဲဟးလၢအဟံၣ် လၢမုၢ်နၤခီ လၢမုၢ်ဘၣ်လံ လၢဖးဖီမုၢ်လံန့ၣ်လီၤ. ဒီးဖဲအတံၤသကိးဟဲလၢအဟံၣ်န့ၣ် အဝဲဒၣ်အကိၣ်တအိၣ်ဘၣ်, အကဟ့ၣ်ဒီးအီၤဝဲ အတံၤသကိးအဂီၢ်န့ၣ် အတၢ်တအိၣ်နီတမံၤဘၣ်. အဃိန့ၣ် အဝဲဒၣ်ဘၣ်လဲၤဝဲဒၣ်လၢအသကိးတဂၤအဟံၣ်, ဒီးအဝဲလဲၤဃ့လိာ်ဝဲဒၣ်ကိၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်နီၤ, ဖဲလံာ်လူၤကၣ်အဆၢဒိၣ် 11 အဆၢဖိ 7 န့ၣ်, ဒီးပှၤလၢအအိၣ်လၢဟံၣ်ပူၤ ကတိၤဆၢတၢ်ဒီးစံးဝဲဒၣ်, မၤတံာ်တာ်ယၤတဂ့ၤ, တြဲၤကးတံာ်ဃာ်အသးလံ, ဒီးယဖိယလံၤအိၣ်လံဒီးယၤလၢယလီၢ်မံပူၤလံ, ယဂဲၤဆၢထၢၣ်ဟ့ၣ်နၤတသ့ဘၣ်. အခီပညီန့ၣ် တၢ်ဆၢကတီၢ်ဝဲအံၤန့ၣ် ပှၤတဟ့ၣ်, တၢ်ဆၢကတီၢ်န့ၣ်မ့ၢ်ပှၤမံအဆၢကတီၢ်, ဒီးပှၤတဟ့ၣ်ဘၣ်. ဘၣ်ဆၣ်သနာ်က့ဒီးကစၢ်ခရံာ်တဲဝဲဒၣ်, ယစံးဘၣ်တဲဘၣ်, ယစံးဘၣ်သု, အဝဲတဂၤမ့ၢ်လၢအတံၤသကိးအဃိ, တဂဲၤဆၢထၢၣ်ဟ့ၣ်ဘၣ်သနာ်က့ဒီး, မ့ၢ်အဃ့ဝဲသပှၢ်ပှၢ်အဃိ, ကဂဲၤဆၢထၢၣ်ဟ့ၣ်ဝဲလီၤ. တၢ်တြီ, တၢ်အိၣ်အသးအိၣ်ထဲလဲၣ်ထဲလဲၣ်သနာ်က့န့ၣ် မ့ၢ်လၢအတံၤသကိးတဂၤ ကလဲၤဃ့ဝဲဒၣ်တၢ်အီၣ်သပှၢ်ပှၢ်အဃိသတးဒီးန့ၣ် အတံၤသကိးန့ၣ်ကဘၣ်ဆၢထၢၣ်ဟ့ၣ်ဝဲဒၣ်သပှၢ်ကတၢၢ်န့ၣ် ကစၢ်ခရံာ်ဟ့ၣ်တၢ်အဒိအတဲာ်န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် လၢပကဘၣ်မ့ၢ်ပှၤသ့ၣ်တဖၣ်လၢတဘၣ်ဆိတ့ၢ်လၢတၢ်ထုကဖၣ်ဘၣ်. တၢ်အဂ့ၤတၢ်ခၢအိၣ်ဝဲဒၣ်အကလုာ်ကလုာ်, တၢ်တြီမၤတံာ်တာ်ပကျဲကအိၣ်ဝဲဒၣ်အကလုာ်ကလုာ်လၢပကထုကဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်သိၣ်လိပှၤလၢပကဘၣ်ဘါထုကဖၣ်တၢ် တထံၣ်ဃီ ပကဘၣ်ဘါထုကဖၣ်တၢ်တဘိယူၢ်ဃီန့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 17, ဘါထုကဖၣ်တၢ်တထံၣ်ဃီတက့ၢ်. ဒ်န့ၣ်အသိးလံာ်ယၤကိာ်အဆၢဒိၣ် 5 အဆၢဖိ 16, 17, တဲလီၤကျဲလိာ်သုတၢ်သရူးကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤအတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးန့ၣ်လီၤ. အဃိဒ်ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်အသိး, လၢပကဒိးန့ၢ်တၢ်စိတၢ်ကမီၤအသဟီၣ်လၢတၢ်ကီတၢ်ခဲအပူၤန့ၣ်, ဒီးပလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ကသ့အဝဲအဂီၢ်န့ၣ်, မ်ပကဟ့ၣ်လီၤပသးသပှၢ်ပှၢ်လၢတၢ်ထုကဖၣ်အဂီၢ်န့ၣ်တက့ၢ်. တၢ်ဂ့ၢ်ခံမံၤတမံၤ ဒီးအကတၢၢ်တမံၤလီၤ. ဖံၣ်ခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် preparation, preparation လၢမ့ၢ်ဝဲဒၣ်တၢ်အိၣ်ကတဲာ်ကတီၤသးန့ၣ်လီၤ. တၢ်အိၣ်ကတဲာ်ကတီၤသး မ့ၢ်တၢ်စိတၢ်ကမီၤအသဟီၣ်တမံၤ လၢပကလဲၤခီဖျိ ကွၢ်ဆၢၣ်မဲာ်တၢ်ကီတၢ်ခဲတဖၣ်အဂီၢ်န့ၣ်လီၤ. တၢ်ခွဲးတၢ်ယာ်ဂ့ၤန့ၣ် အိၣ်ပာ်အသးလၢပှၤလၢအိၣ်ကတဲာ်ကတီၤသးထီဘိတဖၣ်အဂီၢ်န့ၣ်လီၤ. အဲကလံးအတၢ်ကတိၤလၢအမ့ၢ် preparation န့ၣ် အခီပညီလီၤဂာ်လီၤအသးဒီး လၢအမ့ၢ် training ဒီး planning သ့ၣ်တဖၣ်န့ၣ်လီၤ. တၢ်အိၣ်ကတဲာ်ကတီၤသးလၢ တၢ်အဲၣ်ဘူၣ်ထူဘါယွၤ, တၢ်အိၣ်ကတဲာ်ကတီၤသးလၢတၢ်ကူၣ်ဘၣ်ကူၣ်သ့, တၢ်အိၣ်ကတဲာ်ကတီၤသးလၢတၢ်ဖံးအီၣ်မၤအီၣ်, တၢ်အိၣ်ကတဲာ်ကတီၤသးလၢတၢ်အိၣ်ဆူၣ်အိၣ်ချ့န့ၣ် အကတၢၢ်တအိၣ်ဘၣ်. ထီဘိတထံၣ်ဃီန့ၣ် ပကဘၣ်မၤဝဲဒၣ်န့ၣ်လီၤ. တၢ်ဖံးအီၣ် ပမ့ၢ်ကွၢ်တၢ်အဒိန့ၣ် စီၤဒၤနံးယ့လးလီၤ. အဝဲမ့ၢ်ခိၣ်နၢ်သးစၢ်တဂၤ လၢအဝဲဒၣ် အဲၣ်ကစၢ်ယွၤ ပျံၤကစၢ်ယွၤန့ၣ်လီၤ. အဝဲဒၣ်ထီဘိန့ၣ် အိၣ်ကတဲာ်ကတီၤအသး လၢတၢ်ရ့လိာ်သးဒီးကစၢ်ယွၤအဂီၢ်မ့ၢ်ဂ့ၤ, တၢ်ရ့လိာ်မၤသကိးတၢ်ဒီးပှၤဂၤအဂီၢ်မ့ၢ်ဂ့ၤန့ၣ်လီၤ. အဝဲအိၣ်ဒီးအ plan လီၤတံၢ်လီၤဆဲးလီၤ. အဝဲတနံၤသၢဘျီန့ၣ် အဝဲဘါထုကဖၣ်, ဒီးအဝဲပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ်အံၤ, ဒီးတၢ်တြီအကျဲ တၢ်မၤတံာ်တာ် တၢ်မၤပျံၤမၤဖုး မ့ၢ်အိၣ်ထီၣ်သနာ်က့န့ၣ် ဒ်ညီနုၢ်အဝဲတီၤလီၤလၢကစၢ်ယွၤအမဲာ်ညါအသိးန့ၣ် အဝဲဒၣ်န့ၣ် လဲၤဝဲဒီးမၤဝဲ, ခီဖျိလၢအဝဲဒၣ်မၤဝဲဒ်အံၤအဃိသတးဒီး ပကထံၣ်ဘၣ်လၢကစၢ်ယွၤမၤတၢ်လီၤလး လၢအဝဲဒၣ်အတၢ်အိၣ်မူအပူၤန့ၣ်လီၤ. မုၢ်မဆါတနံၤအံၤ ပဝဲဒၣ်ပှၤကူပှၤကညီသ့ၣ်တဖၣ် တၢ်လၢအမၤတံာ်တာ် ပတၢ်ဒိၣ်ထီၣ်ထီထီၣ်န့ၣ်မ့ၢ်ဒၣ် တၢ်ဂ့ၢ်အိၣ်အါမံၤကျါ, တၢ်မၤလၢာ်ဂီၤတၢ်ဆၢကတီၢ်န့ၣ် မ့ၢ်တၢ်လၢအမၤတံာ်တာ်ပတၢ်ဒိၣ်ထီၣ်ထီထီၣ်ဒိၣ်မးန့ၣ်လီၤ. Mother Teresa အတၢ်ကတိၤလုၢ်ဒိၣ်ပှ့ၤဒိၣ်လၢ ပကြၢးပာ်သူၣ်ပာ်သးမ့ၢ်ဝဲဒၣ် ပပျံၤခါဆူညါတၢ်ကမၤအသးန့ၣ် မ့ၢ်လၢတနံၤညါအံၤန့ၣ် ပမၤလၢာ်ဂီၤတၢ်ဆၢကတီၢ်အဃိန့ၣ်လီၤ. We fear the future because we are wasting today န့ၣ်လီၤ. ဒ်န့ၣ်အသိး John C. Maxwell န့ၣ် စံးစ့ၢ်ကီးဝဲဒၣ် တၢ်မၤနၢၤအတၢ်ခူသူၣ်န့ၣ် ပထံၣ်ဘၣ် ပှၤတဂၤအတၢ်မၤနၢၤအတၢ်ခူသူၣ်န့ၣ် ပထံၣ်န့ၢ်အီၤဒၣ်လၢတနံၤဘၣ်တနံၤ အဝဲကွဲးလီၤတၢ်မၤလၢကမၤဝဲတဖၣ် ဒီးမၤထွဲဝဲအခံန့ၣ်လီၤ. အဃိသတးဒီးန့ၣ် တၢ်အိၣ်ကတဲာ်ကတီၤသးထီဘိတထံၣ်ဃီ, တၢ်အိၣ်ကတဲာ်ကတီၤသး, တၢ်ပာ်ကဲတၢ်ဆၢကတီၢ်, တၢ်မၤတၢ်လီၤတံၢ်လီၤဆဲးသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် ထီဘိ ဟ့ၣ်ပှၤ ဒုးအိၣ်ထီၣ်န့ၢ်ပှၤတၢ်စိတၢ်ကမီၤအသဟီၣ်သ့ၣ်တဖၣ်, ဒီးအဝဲတၢ်သ့ၣ်တဖၣ်အံၤ တၢ်အိၣ်ကတဲာ်ကတီၤသးအံၤန့ၣ် ဟ့ၣ်ပှၤတၢ်ခွဲးတၢ်ယာ်ဂ့ၤ, ဒီးဟ့ၣ်ပှၤစ့ၢ်ကီးတၢ်မၤနၢၤန့ၣ်လီၤ. လံာ်ကတိၤဒိအဆၢဒိၣ် 22 အဆၢဖိ 29 စံးဘၣ်ပှၤ, နထံၣ်ဘၣ်ပှၤလၢအခုတဂၤဧါ, ကဆၢထၢၣ်လၢစီၤပၤအမဲာ်ညါလီၤ. တဆၢထၢၣ်ဘၣ်လၢပှၤလၢအမံၤတဃူသးတဖျါဘၣ်အမဲာ်ညါဘၣ်. တၢ်ကတိၤလၢခံန့ၣ်လီၤ. ဒ်ပပာ်ဖျါထီၣ်အသိးန့ၣ်လီၤ. လၢလံာ်စီဆှံအပူၤမ့ၢ်ဂ့ၤ, ဒီးလၢခရံာ်ဖိတၢ်စံၣ် ခရံာ်ဖိအတၢ်စံၣ်စိၤတဲစိၤအပူၤမ့ၢ်ဂ့ၤ, ပထံၣ်ဘၣ်ပှၤလၢအစူၢ်က့ၤနာ်က့ၤ ကစၢ်ခရံာ်သ့ၣ်တဖၣ်, အဝဲသ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်လီၤ. ဘၣ်ဆၣ်သနာ်က့ လၢတၢ်ကွၢ်ဆၢၣ်မဲာ်အပူၤန့ၣ် အဝဲသ့ၣ်တဖၣ်န့ၣ် တဃၣ်ကွံာ်ဝဲဘၣ်. မ့မ့ၢ်တခီ ဃုထံၣ်န့ၢ်ကျဲဒီးဂုာ်ကျဲးစၢး တိဖျိမၤနၢၤတၢ်လၢကစၢ်ယွၤအဂံၢ်ဘါအသိးန့ၣ်, မုၢ်မဆါတနံၤအံၤ ပဝဲလၢပှၤလၢအစူၢ်က့ၤနာ်က့ၤ ကစၢ်ခရံာ်သ့ၣ်တဖၣ်စ့ၢ်ကီးန့ၣ် တၢ်ကီတၢ်ခဲအိၣ်ဝဲဒၣ်အကလုာ်ကလုာ် လၢအကတြီပတၢ်ဖံးတၢ်မၤအတၢ်ဒိၣ်ထီၣ်ထီထီၣ်အကျဲ, ဒီးကမၤဟးဂီၤပသူၣ်ပသးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် အဝဲန့ၣ်န့ၣ် ဒ်ဟီၣ်ခိၣ်အန့ဆၢၣ်အသိးန့ၣ် ပကဘၣ်လဲၤခီဖျိဝဲဒၣ်သပှၢ်ကတၢၢ်န့ၣ်လီၤ. ပှၤကိးဂၤဒဲးန့ၣ် ကဘၣ်လဲၤခီဖျိဝဲဒၣ်သပှၢ်ကတၢၢ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ်မ့ၢ်အိၣ်ထဲလဲၣ်ထဲလဲၣ်သနာ်က့န့ၣ် မ်ပကမ့ၢ်ဖိမုၣ်ဖိခွါသ့ၣ်တဖၣ် လၢအဟံးဃာ်တၢ်စိတၢ်ကမီၤအသဟီၣ်လၢအမ့ၢ်တၢ်ထုကဖၣ် ဒီးတၢ်အိၣ်ကတဲာ်ကတီၤသးထီဘိတက့ၢ်န့ၣ် မ့ၢ်မုၢ်ဂီၤနၣ်ရံၣ်အံၤ တၢ်ဟ့ၣ်ဂံၢ်ဘါလိာ်သးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ ဒီးဆိၣ်ဂ့ၤပှၤလၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.